ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဟါညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ The Reporter အတၢ်ကစီၣ်တခါ ကွဲးဝဲဒၣ်ထီတစဲးဖိနၤ, အဃိန့ၣ်ဒီး ယဆိကမိၣ်သးလၢဒ်သိးဒီး အဝဲတထီလၢကဲဆီဘၣ်အဃိ ယကတဲဂုာ်တံၤသကိးသ့ၣ်တဖၣ်မ့ၢ်ချ့တစဲး. တၢ်ကစီၣ်တခါအံၤန့ၣ် The Reporter ကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢ BGF န့ၣ်ဒီး အဝဲ ပာ်ဖျါထီၣ်ဝဲဒၣ်လၢအသုဝဲသ့ၣ်တဖၣ်က မၤလ့ၤတူာ်လ့ၤတီၤဝဲဒၣ် scammer အတၢ်ပာ်ဖျါအံၤန့ၣ် တဲဝဲဒၣ်သးကပာ်ဖျါက့ၤအကတၢၢ်တဘျီလီၤ. တအဲၣ်ဒိးဟ့ၣ် scammer သ့ၣ်တဖၣ်န့ၣ် အိၣ်ဝဲဒၣ်လၢ ရွှေကုက္ကို အတၢ်လီၢ်တၢ်ကျဲလၢၤဘၣ်. တဲဝဲဒၣ်တၢ်ဟူးတၢ်ဂဲၤတဘျီညါအံၤန့ၣ်ဒီး တမ့ၢ်လၢ ပယီၤပဒိၣ် အမဲရကၤပဒိၣ် တရူးပဒိၣ် အတၢ်ဆီၣ်သနံးဘၣ် တဲဝဲ, အဲၣ်ဒိးဟ့ၣ်ဝဲဒၣ် ရွှေကုက္ကို အဟီၣ်ကဝီၤအံၤန့ၣ် အိၣ်ကထဲမုၢ်ကျိၤဝဲၤကွာ်လၢအဘၣ်တၢ်သိၣ်တၢ်သီဒီးအကဆှဲကဆှီသ့ၣ်တဖၣ်န့ၣ်လီၤ. အဃိန့ၣ်ဒီး ဃ့ကညးဝဲဒၣ်လၢယိၤပဒိၣ်မ့ၢ်ဂ့ၤ ထံကီၢ်လၢ ပှၤကမျၢၢ်ဟဲမၤတၢ်လၢတၢ်လီၢ်ဖဲအံၤသ့ၣ်တဖၣ်မ့ၢ်ဂ့ၤန့ၣ် ကဘၣ်တူၢ်လိာ် အိၣ်ခိးတူၢ်လိာ်ဟံးက့ၤ အပှၤထံဖိကီၢ်ဖိလၢကဘၣ်တၢ်ဆှၢက့ၤအီၤသ့ၣ်တဖၣ်န့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါဖဲတနံၤညါအံၤ 17 11 2025 န့ၣ်ဒီး သုးခိၣ် နိုင်မောင်စော အဝဲမ့ၢ်ဝဲဒၣ် BGF ပှၤကတိၤတၢ်ပၢ အဝဲပာ်ဖျါထီၣ်ဝဲဒၣ် ပမ့ၢ်ဘၣ်ကွၢ်ကဒါက့ၤလၢနံၣ် တနံၣ်ညါအံၤမး နံၣ်စးထီၣ်န့ၣ်ဒီး ပဝဲဒၣ် BGF န့ၣ် ပစးထီၣ်ဟူးဂဲၤလၢတၢ် မၤလ့ၤတူာ်လ့ၤတီၤဝဲဒၣ် scammer တဘျီလံ ဘၣ်ဆၣ်နာ်က့ဒီးတဲဝဲဒၣ် တၢ်အိၣ်သးသ့ၣ်တဖၣ် မုၢ်မဆါတနံၤညါအံၤ အသုဝဲဟဲက့ၤစးထီၣ်ဟူးဂဲၤ မၤကဒီးဝဲဒၣ်အတၢ်ဖံးတၢ်မၤသ့ၣ်တဖၣ် အဃိသတးဒီးန့ၣ်ဒီး တဲဝဲဒၣ်အဝဲအံၤန့ၣ် ပဝဲဒၣ်သ့ၣ်တဖၣ် လၢအမ့ၢ် BGF န့ၣ်ဒီး ပတဘၣ်သးဘၣ်မး အဃိသတးဒီးန့ၣ်ဒီး ပအဲၣ်ဒိးဟ့ၣ်လီၢ်ကဝီၤဖဲဖဲအံၤန့ၣ် မ့ၢ်ဝဲဒၣ်လီၢ်ကဝီၤလၢ အအိၣ်ဒီးမုၢ်ကျိၤဝဲၤကွာ်လၢအကဆှီလီၤ. ဝံၤဘျီန့ၣ်ဒီး သုးခိၣ် နိုင်မောင်စော တဲဝဲဒၣ်ပအိၣ်ဒီး ပတၢ်ရဲၣ်လီၤကျဲၤလီၤလၢပကစးထီၣ်မၤဝဲဒၣ် လၢ plan A B C ဒ်သိးလၢပပာ်ပနီၣ်ဃာ်အသိးန့ၣ် ဒီးပကမၤအီၤလ့ၤတူာ်လ့ၤတီၤလီၤ. ပအဲၣ်ဒိးဟ့ၣ်ထံကီၢ်လၢအအိၣ်ဘူးဒီးပှၤသ့ၣ်တဖၣ် ထံလၢဟီၣ်ခိၣ်ဒီဖျၢၣ်စ့ၢ်ကီး ဒီးပယီၤပဒိၣ်စ့ၢ်ကီး ပအဲၣ်ဒိးဟ့ၣ်အသုဝဲသ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢပဝဲဒၣ် BGF န့ၣ် ပတဆီၣ်ထွဲ scammer ဘၣ် ဒီးထီဘိန့ၣ် ပထီဒါဝဲဒၣ် scammer တပယူာ်ဃီန့ၣ်လီၤ. ဝံၤဘျီန့ၣ် အဝဲစံးကဒီးဝဲဒၣ်ကကးအံၤ ပဝဲဒၣ် BGF န့ၣ် ပထီဒါ scammer ပအဲၣ်ဒိးမၤလ့ၤတူာ်လ့ၤတီၤကွံာ် လၢတၢ်ဆၢကတီၢ်တယံာ်ဘၣ်အတီၢ်ပူၤအံၤန့ၣ်လီၤ. ပကမၤလၢ ရွှေကုက္ကို အတၢ်လီၢ်တၢ်ကျဲ ဒီးအဝဲအံၤကမ့ၢ်ဝဲဒၣ်တၢ်ပာ်ဖျါအကတၢၢ်တဘျီ ပကမၤအီၤ ဒ်အန့ၣ်မး အဲၣ်ဒိးတဲဝဲဒၣ်ကကးန့ၣ်န့ၣ် ပအဲၣ်ဒိးဟ့ၣ်ဟီၣ်ခိၣ်ဒီဖျၢၣ်ထံ ถือเป็นการแสดงจุดยืนว่าต้องการปราบปรามครั้งนี้ให้ราบคาบ တၢ်ပာ်ဖျါတဘျီညါန့ၣ်ဒီး ဖျါဝဲဒၣ်ဒ်သိးဒီးပဝဲဒၣ် ဒ်သိးဒီး BGF န့ၣ် အိၣ်ဒီးအတၢ်တိာ်ပာ်ဒိၣ်ဒိၣ်မုၢ်မုၢ် လၢကမၤဝဲဒၣ်သပှၢ်ကတၢၢ်တုၤအန့ၣ်တစုန့ၣ်လီၤ. ဝံၤဘျီန့ၣ် သုးခိၣ် နိုင်မောင်စော တဲဝဲဒၣ်ကကးအံၤ အဝဲအံၤန့ၣ်ဒီး ပတၢ်ဟူးတၢ်ဂဲၤတဘျီညါအံၤန့ၣ် မ့ၢ်ဝဲဒၣ်ပဝဲဒၣ် BGF ပတၢ်တိာ်ပာ် နီၢ်နီၢ်ကီၢ်ကီၢ်လီၤ. တဘၣ်ထွဲဘၣ်ဃးလိာ်သးဒီးပယီၤပဒိၣ် အတၢ်ဆီၣ်သနံးပှၤ ဘၣ်ဃးဒီး KK Park အတၢ်ဂ့ၢ်သ့ၣ်တဖၣ်န့ၣ်ဘၣ် တဲဝဲဒၣ် ပဝဲဒၣ်ပ BGF အံၤန့ၣ် ပအိၣ်ဒီးပ ပှၤဒၣ်ဝဲလီၤ လၢပကစးထီၣ် ဟူးဂဲၤလၢတၢ်မၤလ့ၤတုၤလ့ၤတီၤတဘျီညါအံၤန့ၣ် အိၣ်ဒီးအသုဝဲအနီၢ်ကစၢ် team ဒၣ်ဝဲလီၤ. တဘၣ်တပာ်ဒီးပယီၤဘၣ်ကကးန့ၣ်မး ထဲပဝဲဒၣ်ပတၢ်အံၤန့ၣ်လီၤ. ဝံၤဘျီန့ၣ် အဝဲတဲဝဲဒၣ် ဖဲအပူၤကွံာ်န့ၣ်ဒီး ပစးထီၣ်မၤလ့ၤတုၤလ့ၤတီၤ scammer လၢလါမးရှးဖဲအပူၤကွံာ်န့ၣ်လံ. ဖဲန့ၣ်န့ၣ်ဒီး တဲဝဲဒၣ် scammer သ့ၣ်တဖၣ်န့ၣ် အသုဝဲ လီၤမုၢ်ပြံပြါ လဲၤဝဲဒၣ်လၢန့ၣ်တတီၤလၢအံၤတတီၤ လီၤမၢ်ကွံာ်တတီၤ ဒိၣ်ဒိၣ်ဂဲၤခိၣ်ဂဲၤခံ အသုဝဲသ့ၣ်တဖၣ်ဟဲက့ၤနုာ်လီၤ စးထီၣ်မၤကဒီးအမုၢ်ကျိၤဝဲၤကွာ်သ့ၣ်တဖၣ်အံၤ လၢတၢ်လီၢ်ဘၣ်တတီၤတီၤ လၢအဟီၣ်ကဝီၤဖဲဖဲအံၤ အဃိသတးဒီးန့ၣ် တဲဝဲဒၣ် เราจึงต้องออกมาปราบเพิ่ม အဃိသတးဒီး ပကဘၣ်စးထီၣ်ဟူးဂဲၤကဒီးလီၤ. ซึ่งจะอยู่บริเวณรอบนอก ไม่ได้อยู่ในตัวเมืองชเวโกโก အဃိသတးဒီး တဲဒၣ်ပှၤသ့ၣ်တဖၣ်အံၤန့ၣ် အတၢ်ဟဲက့ၤနုာ်လီၤဟူးဂဲၤဝဲဒၣ်ဒီးမၤကဒီးဝဲဒၣ်တၢ်လံၣ်အီၣ်လီအီၣ်အံၤန့ၣ် တအိၣ်လၢ ရွှေကုက္ကို အပူၤဘၣ်. အဝဲအိၣ်ဝဲဒၣ်လၢတၢ်လီၢ်လၢအဂုၤအဂၤသ့ၣ်တဖၣ် အဃိသတးဒီးန့ၣ်ဒီး တယာ်ဝဲနီၤ ပှၤသ့ၣ်တဖၣ်န့ၣ် အနီၣ်ဂံၢ်န့ၣ် ကအိၣ်ဝဲဒၣ်အဂၤ 1000 တုၤလၢ 2000 တဲဝဲဒၣ်ကန့ၣ် အခီပညီလၢညါအပြးသးဒူၣ်န့ၣ်မ့ၢ်နီၤ စးထီၣ်ဟဲက့ၤဟူးဂဲၤကဒီး တမ့ၢ်လၢဟဲက့ၤနုာ်လီၤလၢဆူကိၣ်ကိၣ်ပူၤတဘူၣ်လၢၤဘၣ် တဲပှၤသ့ၣ်တဖၣ်အံၤန့ၣ် အသုဝဲန့ၣ်ဟးမၤဝဲဒၣ်လၢတၢ်ကပိာ်တၢ်ကပၤန့ၣ် အဃိသတးဒီးန့ၣ် တဲဝဲဒၣ် ต้องดำเนินการจับก่อน ถึงจะรู้ว่ามีสัญชาติใดบ้าง ပကဘၣ်စးထီၣ်ဟူးဂဲၤဖီၣ် ပှၤသ့ၣ်တဖၣ်န့ၣ်လီၤ. အန့ၣ်ဘၣ်န့ၣ် ပကသ့ၣ်ညါဘၣ် မ့ၢ်ပၣ်ဃုာ်ပၣ်ဂီၢ်ထံကီၢ်ပှဲၤဘ့ၣ်လဲၣ် ซึ่งการดำเนินการคงไม่มีความรุนแรง တဲဝဲဒၣ်ပတၢ်ဟူးတၢ်ဂဲၤတဘျီညါဒုး ပနာ်လၢပတဘၣ်သူတၢ်ဆူၣ်မဲာ်က့ၤမဲာ်ဘၣ် เพราะแก๊งสแกมเมอร์ไม่มีอาวุธ ဘၣ်မနုၤအဃိသတးလဲၣ် တဲဝဲ scammer န့ၣ်ဒီး မ့ၢ်ပှၤလၢအတၢ်စုကဝဲၤဒုးတအိၣ်ဘၣ် แต่หากมีการหลบหนีทะลักเข้าฝั่งไทย ก็ได้มีการประสานเบื้องต้นไว้แล้ว အခီပညီပတၢ်ဟူးတၢ်ဂဲၤတဘျီညါအံၤ အသုဝဲသ့ၣ်တဖၣ် မ့ၢ်စံၣ်ဃီၤဘၣ်ဖုးလၢယိၤကီၢ်န့ၣ်ဒီး ပအိၣ်ဒီးတၢ်ဆဲးကျိးဆဲးကျၢလီၤပသးလံ. အဝဲန့ၣ်ဒီးသုးခိၣ်နၢၤဘီစီၤပာ်ဖျါဝဲဒၣ်ကန့ၣ် ဝံၤဘျီန့ၣ် တဲဝဲဒၣ် ส่วนจะสามารถทำได้เด็ดขาดจริงหรือไม่ เพราะอาจจะถูกมองว่าสร้างภาพ တဲဝဲဒၣ်မ့ၢ်ပကမၤန့ၢ်ဧါတန့ၢ်ဧါ ပှၤတနီၤကတဲဝဲဒၣ်လၢပမၤအိၣ်ပမဲာ်ခီဧါ. သုးခိၣ်နၢၤဘီစီၤ အဝဲတဲဝဲဒၣ်ကအံၤ ถึงเวลาแล้วที่ต้องต่อต้านสแกมเมอร์เหล่านี้ออกไปให้หมด တဲဝဲဒၣ်သုကထံၣ်ဒ်လဲၣ်ဒီး ပတဲတဘၣ်ဘၣ် ဘၣ်ဆၣ်န့ၣ်ဒီး ပဝဲဒၣ် BGF ဒီး ပသ့ၣ်ညါလီၤပသးမး လၢတၢ်ဆၢကတီၢ်ဘၣ်လံ လၢပကဘၣ်ထီဒါပှၤသ့ၣ်တဖၣ်အံၤ အသုဝဲကဘၣ်ဟးထီၣ်ကွံာ် ပဒုးအိၣ်အီၤတသ့လၢၤဘၣ် တဲဝဲဒၣ် ဘၣ်မနုၤအဃိသတးလဲၣ်န့ၣ် ပှၤသ့ၣ်တဖၣ်မ့ၢ်အိၣ်န့ၣ်ဒီး ကကဲထီၣ်ဝဲဒၣ်တၢ်ကီတၢ်ခဲလၢဒူပူၤသဝီပူၤ လၢတၢ်လီၢ်ဘူးဘူးသ့ၣ်တဖၣ်တကးဒံးဘၣ် ကဲထီၣ်တၢ်ကီတၢ်ခဲလၢဟီၣ်ခိၣ်ဒီတဖျၢၣ်ညါ အဃိန့ၣ် တဲဝဲဒၣ် အလီၢ်အိၣ်ဝဲဒၣ်လၢပကဘၣ်မၤလ့ၤတုၤလ့ၤတီၤပှၤသ့ၣ်တဖၣ်အံၤန့ၣ်လီၤ. ဝံၤဘျီန့ၣ် တဲဝဲဒၣ် สำหรับกรณีที่สหรัฐมีการประกาศคว่ำบาตร เป็นเหตุให้มีการกดดัน จนต้องมาปราบด้วยหรือไม่ တဲဝဲဒၣ်ပှၤသံကွၢ်ဝဲဒၣ်တဲဝဲ ဟဲသးခီဖျိလၢအမဲရကၤအတၢ်ဆီၣ်သနံး အတၢ် boycott BGF အဃိဧါ ခီဖျိလၢအမဲရကၤအတၢ် boycott အဃိန့ၣ်ဒီး ပဘၣ်မၤလ့ၤတုၤလ့ၤတီၤ ပှၤ scammer သ့ၣ်တဖၣ်ဒ်အံၤအဃိဧါ သုးခိၣ်နၢၤဘီစီၤ တဲဝဲဒၣ်လၢတဘၣ်ထွဲလိာ်သးဒီးအမဲရကၤအတၢ်ဆီၣ်သနံးပှၤဘၣ်. แต่ถึงเวลาที่จะต้องปฏิบัติการขั้นเด็ดขาด และไปประจวบเหมาะ တဲဝဲဒၣ် တဘၣ်ဃးဒီးအမဲရကၤအတၢ်ဆီၣ်သနံးပှၤဘၣ်. ဘၣ်ဆၣ်သနာ်က့ဒီး ပသ့ၣ်ညါမး တၢ်ဆၢကတီၢ်ဒုးဘၣ်တပှၢ်ပှၢ်လံ လၢပကဘၣ်မၤလ့ၤတုၤလ့ၤတီၤလီၤ. ဘၣ်ဆၣ်သနာ်က့န့ၣ်ဒီး အတၢ်လဲၤဘၣ်ဝဲဒၣ်အတီၤဒီး အမဲရကၤအတၢ်ဆီၣ်သနံးပှၤ လၢဆၢကတီၢ်နၣ်ရံၣ်ခါခါအံၤ အဃိန့ၣ်ဒီး တဲဝဲဒၣ် ကွၢ်ဖဲသုကဆိကမိၣ်န့ၣ် ด้วยการปฏิบัติการครั้งนี้ไม่เกี่ยวกับห้วงเวลานั้นเลย ပတၢ်ဟူးတၢ်ဂဲၤဝဲအံၤန့ၣ် တဘၣ်ဃးလိာ်သးဒီးအမဲရကၤ အတၢ်ဆီၣ်သနံးပှၤနီတစဲးဘၣ်. เช่นเดียวกับการกดดันของทางการจีนก็ไม่เกี่ยวข้อง တရူးအတၢ်ဆီၣ်သနံးပှၤနာ်က့ တဘၣ်ထွဲဘၣ်ဃးဒီးပတၢ်ဟူးတၢ်ဂဲၤတဘျီညါအံၤစ့ၢ်ကီးဘၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ จริงๆ แล้วเป็นความตั้งใจของผู้นำกองกำลัง BGF มากกว่า အနီၢ်ကီၢ်န့ၣ်ဒုး တဲဝဲပမ့ၢ်ဘၣ်တဲလိၤလိၤန့ၣ် ပဝဲဒၣ် BGF ခိၣ်နၢ်သ့ၣ်တဖၣ်အံၤလီၤ ပအိၣ်ဒီးတၢ်တိာ်ပာ်နီၢ်ကီၢ်လီၤ လၢပကမၤလ့ၤတုၤလ့ၤတီၤကွံာ်ပှၤသ့ၣ်တဖၣ်အံၤန့ၣ် အတိခိၣ်န့ၣ် တဲဝဲပတၢ်တိာ်ပာ်န့ၣ်ဒီး အိၣ်ဒၣ်လၢပပျဲငါလီၤဟီၣ်ခိၣ် ဒ်သိးလၢပှၤသ့ၣ်တဖၣ်ဒီး ကဟဲငါအီၣ်ဟီၣ်ခိၣ်ဝံၤဘျီန့ၣ်ဒီး တဘၣ်ထွဲဘၣ်ဃးလိာ်သးဒီး scammer နီၢ်ဆိဘၣ် အဃိသတးဒီးန့ၣ်ဒီး แต่ไม่ต้องมีการมารับเรื่องสแกมเมอร์หรือรู้เห็นเรื่องนี้โดยสิ้นเชิง แค่ให้เช่าพื้นที่ จึงต้องขับไล่ออกจากพื้นที่ของเขา และถือเป็นการประกาศและขับไล่สแกมเมอร์ออกจากพื้นที่ BGF တဲဝဲဒၣ်လၢပဝဲဒၣ်န့ၣ်ဒီး အတိခိၣ်န့ၣ် ပမ့ၢ်ဒၣ်ပှၤလၢပျဲဒုးငါလီၤဟီၣ်ခိၣ်လၢပှၤသ့ၣ်တဖၣ်အံၤန့ၣ်အဂီၢ်လီၤ. အဃိသတးဒီးန့ၣ်ဒီး ခီဖျိလၢအသုဝဲသ့ၣ်တဖၣ်အတၢ်ဖံးတၢ်မၤဒ်အဃိန့ၣ်ဒီး ပကဘၣ်နီၣ်စံၣ်လီၤကွံာ်လၢပတၢ်လီၢ်တၢ်ကျဲလီၤ. ပတၢ်လီၢ်တၢ်ကျဲလၢ ပပျဲငါလီၤသ့ၣ်တဖၣ်န့ၣ်ဒီး အသုဝဲကဘၣ်ဟးထီၣ်ကွံာ်ဝဲဒၣ်လၢ BGF အတၢ်လီၢ်န့ၣ်လီၤ. ဝံၤဘျီန့ၣ် သုးခိၣ်နၢၤမီၣ်စီၤတဲဝဲဒၣ်ကကးအံၤ ခဲခါအံၤန့ၣ်ဒီး တဲဝဲဒၣ် เราต้องทำ เพราะมีห้าขั้นตอนที่เป็นภาพพจน์ของรัฐกะเหรี่ยง တဲဝဲဒၣ်ခဲခါအံၤ ပကဘၣ်မၤ ဘၣ်မနုၤအဃိသတးလဲၣ် တဲဝဲဒၣ်ခဲခါအံၤန့ၣ်ဒီး ဘၣ်ဒိဘၣ်ထံးဝဲဒၣ် ကညီကီၢ်စဲၣ်အမံၤလၤသၣ်ကပီၤလၢတၢ် ဂ့ၢ်ယဲၢ်မျိုး တဲဝဲဒၣ် ภาพพจน์ของประเทศ ထံကီၢ် အမံၤလၤသၣ်ကပီၤ ภาพพจน์ของคน ပှၤ ပ ပှၤခိၣ်ပှၤနၢ် ကမ့ၢ်ပှၤခိၣ်ပှၤနၢ်လီၤ ဆိကမိၣ်အမံၤလၤသၣ်ကပီၤ, ဝံၤဘျီန့ၣ်ဒီး BGF အမံၤလၤသၣ်ကပီၤ, ဝံၤဘျီန့ၣ်ဒီး ကညီကီၢ်စဲၣ်အမံၤလၤသၣ်ကပီၤ, ဒီး BGF ခိၣ်နၢ်သ့ၣ်တဖၣ် အမံၤလၤသၣ်ကပီၤလၢအသုဝဲသ့ၣ်တဖၣ်ဘၣ်တၢ်စံးအၢစံးသီထီဘိလီၤ တဲဝဲဒၣ်. အဃိသတးဒီးန့ၣ်ဒီး ပကဘၣ်စးထီၣ်မၤ ဘၣ်မနုၤအဃိသတးလဲၣ် ပမ့ၢ်တမၤဘၣ်ဒီး ပကီၢ် ပကညီကီၢ်မ့ၢ်ဂ့ၤ အဝဲဒၣ်ပခိၣ်ပနၢ်ပှၤလၢအိၣ်လၢတၢ်ကိးပူၤဖဲသ့ၣ်တဖၣ်န့ၣ်ဒီး အမံၤကဟးဂီၤခဲလၢာ်လီၤ. ဘၣ်မနုၤအဃိသတးလဲၣ် ပှၤကစံးအၢစံးသီ ပှၤစံးလၢာ်စံးသီဃုာ်ခဲလၢာ်ခဲဆ့လီၤ လၢပှၤသ့ၣ်တဖၣ်ဘၣ်ထွဲဘၣ်ဃးပျီလီၤ ဒီး scammer ကကန့ၣ်မ့ၢ်နီၤ. ဒီးအဝဲသုးခိၣ်နၢမီၤစီၤတဲဝဲဒၣ် ကကအံၤ လၢပစးထီၣ်ဟူးဂဲၤ ပမၤလ့ၤတုၤလ့ၤတီၤဝဲဒၣ် scammer အတၢ်လီၢ်လၢအပူၤကွံာ်တဘျီ ဖဲလါမးစးန့ၣ်ဒီး ဖဲန့ၣ်အခါန့ၣ် တဲဝဲဒၣ် လၢအပူၤကွံာ်ဃိးလါန့ၣ်တန့ၣ် ပှၤလၢပတဆှၢက့ၤဘၣ်အီၤဒံးဘၣ်န့ၣ် အိၣ်ဒံးအဂၤတကယၤဘျဲၣ်ညါ တဲဝဲ ဟဲဝဲဒၣ်လၢကီၢ်ယဲၢ်ဘ့ၣ် ကီၢ်ယဲၢ်ဘ့ၣ်န့ၣ် အဒံးအမ့ၢ်ဝဲဒၣ် Sierra Leone, Burundi, တူကူ, Taiwan သ့ၣ်တဖၣ်န့ၣ် တဲဝဲဒၣ်. အဃိသတးဒီးန့ၣ်ဒီး တဲဝဲပှၤသ့ၣ်တဖၣ်အံၤန့ၣ် အိၣ်ဒံးဒၣ်လၢ BGF အတၢ်အံးထွဲကွၢ်ထွဲအပူၤဃိးလါလံ. ဒီးမ့မ့ၢ်လၢဆၢကတီၢ်နၣ်ရံၣ်ခဲခါအံၤန့ၣ်ဒီး ဖဲပတၢ်ဟူးတၢ်ဂဲၤကဒီးတၢ်တဘျီညါအံၤန့ၣ် ခဲခါအံၤန့ၣ်ဒီး ပှၤနီၣ်ဂံၢ်အိၣ်ဝဲဒၣ်1267 ဂၤ ကီၢ်အဘ့ၣ်40 လၢပကဘၣ်စးထီၣ်ဆှၢန့ၢ်ကဒါက့ၤယိာ် နီၢ်ကီၢ်န့ၣ်ဒုးပမၤထီဘိလီၤ. ပမၤထီဘိလီၤ. ဒီးပမ့ၢ်ဘၣ်ကွၢ်ကဒါက့ၤလၢပတၢ်ဟူးတၢ်ဂဲၤလၢလါမးစးန့ၣ် တဲဝဲပဆှၢ ပှၤလၢပမၤထူၣ်ဖျဲး ပှၤလၢပမၤစၢၤန့ၣ်ဒီး အိၣ်ဝဲဒၣ်ပှၤနီၣ်ဂံၢ်10324 ဂၤ ပဆှၢက့ၤအီၤလံ 9057 ဂၤ ပဆှၢက့ၤလံ. အဃိသတးဒီးန့ၣ် ခဲလၢာ်န့ၣ် ကီၢ်13 ဘ့ၣ် ခဲခါအံၤန့ၣ် တဲဝဲဒၣ်ပှၤ1267 ဂၤန့ၣ်ဒီး အိၣ်တ့ၢ်ဝဲဒၣ်လၢကီၢ်ခဲလၢာ်27 ဘ့ၣ်ဒ်န့ၣ်လီၤ. အဃိန့ၣ်ဒီး တဲဝဲဒၣ်လၢပဆၢမုၢ်လၢ် လၢထံကီၢ်ခိၣ်နၢ်သ့ၣ်တဖၣ်န့ၣ် ကတူၢ်လိာ်ဟံးက့ၤအပှၤထံဖိကီၢ်ဖိသ့ၣ်တဖၣ်အံၤ ဒ်သိးဒီးကီၤလၤသူမၤဝဲဒၣ် ဒ်သိးဒီး Philippines တရူးမၤဝဲ ဘၣ်မနုၤအဃိသတးလဲၣ် အသုဝဲသ့ၣ်တဖၣ်မ့ၢ်ဟဲဟံးက့ၤ အပှၤထံဖိကီၢ်ဖိဒ်အံၤန့ၣ် ပတၢ်ဖံးတၢ်မၤသ့ၣ်တဖၣ်န့ၣ်ဒီး ကကတၢၢ်ကွံာ်ဝဲဒၣ်ချ့က့ၤ တဲဝဲဒၣ်ကကန့ၣ် သုးခိၣ်နၢမီၤစီၤပာ်ဖျါထီၣ်ဝဲဒၣ်ကကန့ၣ် ဝံၤဘျီန့ၣ်ဒီး တဲဝဲဒၣ်လၢ หากยิ่งปล่อยไปเราก็ต้องใช้ ခီပညီပှၤသ့ၣ်တဖၣ်အံၤဒီး မ့ၢ်တဟဲဟံးက့ၤအပှၤထံဖိကီၢ်ဖိဘၣ်န့ၣ် ပကဘၣ်သူဝဲဒၣ်ပသုးဂံၢ်ဘါ လၢကဘၣ်ကွၢ်ထွဲဝဲဒၣ်ပှၤသ့ၣ်တဖၣ်အံၤန့ၣ် အတၢ်ဘံၣ်တၢ်ဘၢ အဃိသတးဒီးန့ၣ်ဒီး တၢ်ဖံးတၢ်မၤလၢပကဘၣ်မၤအီၤလၢအဂုၤအဂၤသ့ၣ်တဖၣ်န့ၣ်ဒီး ပလဲၤက့ၤဖံးမၤက့ၤတသ့လၢၤဘၣ်ထဲ ပကဘၣ်ကွၢ်ထွဲက့ၤပှၤသ့ၣ်တဖၣ်အံၤန့ၣ်လီၤ. အဝဲန့ၣ်ဒီးပာ်ဖျါထီၣ်ကဒီးဝဲဒၣ်ကကန့ၣ် ဝံၤဘျီန့ၣ်ဒီး အဝဲတဲကဒီးဝဲဒၣ်ကကအံၤ မ့မ့ၢ်လၢ မင်းအောင်လှိုင် ပာ်ဖျါထီၣ်ဝဲဒၣ်လၢအသုဝဲ ကမၤလ့ၤတုၤလ့ၤတီၤဝဲဒၣ် scammer ဒီးပာ်ဝဲဒၣ်လၢအဝဲအံၤမ့ၢ်ဝဲဒၣ်ထံကီၢ် အတၢ်ဖံးတၢ်မၤလၢကဘၣ်မၤဝဲဒၣ်န့ၣ် တဲဝဲဒၣ် ใช่ การปฏิบัติครั้งนี้ต้องร่วมมือกับรัฐบาลเมียนมาด้วย และเราจะทำในนามของงาน BGF อย่างเต็มที่ တဲဝဲဒၣ်မ့ၢ် တဲဝဲဒၣ်လၢပတၢ်မၤအဝဲအံၤန့ၣ်ဒီး ပကဘၣ်မၤသကိးဒီး ပယီၤသုးပဒိၣ် ဘၣ်ဆၣ်သနာ်က့ဒီး မ့မ့ၢ်လၢပဝဲဒၣ်တကပၤန့ၣ်ဒုး ပကမၤလၢပကစၢ်ဒၣ်ပဝဲ လၢလၢပှဲၤပှဲၤန့ၣ်လီၤ. မ့မ့ၢ်လၢအကတၢၢ်န့ၣ်ဒီး အဝဲတဲက့ၤဝဲဒၣ်ကကအံၤနီၤ လၢယိၤအဒၢးသ့ၣ်တဖၣ်လၢအဟးဂူာ်ဟးဂီၤ အဟးဂီၤဝဲဒၣ်လၢပှၤမၤပိၢ်ထီၣ် ပှၤမၤဟးဂီၤဝဲဒၣ်ခံခံဖၣ် လၢအပူၤကွံာ်န့ၣ်ဒီး တဲဝဲဒၣ်လၢပမ့ၢ်ဘၣ်ကွၢ်ကဒါက့ၤလၢယိၤ အပဒိၣ်ဒီးပယီၤအပဒိၣ်န့ၣ်ဒီး အသုဝဲဆဲးကျိးလီၤသးလံ တဲဝဲဒၣ် ส่วนทางกองกำลัง BGF ก็จะประสานรัฐบาลเมียนมาให้อีกครั้งหนึ่ง เพื่อดูแลเรื่องผลกระทบจากการทำลายสิ่งก่อสร้างใน KK Park တဲဝဲဒၣ်ပဝဲဒၣ် BGF ဒီး ပက ဆဲးကျိးလီၤသးဒီးပယီၤပဒိၣ်တဘျီကဒီး ဒ်သိးဒီးပကဘၣ်မၤဒ်လဲၣ် လၢယိၤအဟံၣ်အဃီ ကဲထီၣ်တၢ်ဟးဂူာ်ဟးဂီၤလၢပတၢ်မၤပိၢ်ဖး ပတၢ်မၤဟးဂီၤကွံာ်ဝဲဒၣ် KK Park သ့ၣ်တဖၣ်အံၤန့ၣ်လီၤ. ဝံၤဘျီန့ၣ်ဒီး သုးခိၣ်နၢမီၤစီၤ စံးကဒီးဝဲဒၣ်ကကအံၤ လၢအကတၢၢ်န့ၣ်ဒီး တဲဝဲဒၣ် จะเริ่มปฏิบัติการต่อต้านแก๊งสแกมเมอร์ให้เด็ดขาด และอีกไม่กี่วันนี้น่าจะได้เห็น တဲဝဲဒၣ်လၢ အသီတအါလၢၤဘၣ် သုကထံၣ်ဘၣ် ပတၢ်စးထီၣ်မၤလ့ၤတုၤလ့ၤတီၤဝဲဒၣ် scammer လၢတၢ်တဘျီညါအံၤန့ၣ်လီၤ. အဝဲန့ၣ်ဒီး မ့ၢ်ဝဲဒၣ် The Reporter အတၢ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒၣ်အတၢ်ပာ်ဖျါတခါအံၤန့ၣ် ယကနၣ်အတၢ်န့ၣ် အတၢ်ဘၣ်ကစီဒီလီၤနၤ. ဘၣ်မနုၤအဃိသတးလဲၣ်န့ၣ်ဒီး ဒ်သိးဒၣ်အဝဲတဲဝဲဒၣ်န့ၣ် ခီဖျိလၢ scammer သ့ၣ်တဖၣ် အတၢ်အိၣ်သူၣ်လီၤအသးလၢလီၢ်ကဝီၤဖဲန့ၣ်န့ၣ်ဒီး ဒုးဟးဂီၤဝဲဒၣ်ကညီကီၢ်အမံၤ မ့ၢ်တၢ်တခါန့ၣ် ဒုးဟးဂီၤဝဲဒၣ် BGF အသ့ၣ်တဖၣ်အမံၤ ဒီးအမ့ၢ်က့ၤ ဒီးပှၤကထံၣ်ဝဲဒၣ်လၢပှၤကညီန့ၣ်ဒီး အမံၤတမုာ် အမံၤတခုၣ်ဘၣ် အဃိသတးဒီးန့ၣ်ဒီး မ့ၢ်ခဲလၢာ်လီၤ. မၤလ့တုၤမၤလ့တီဝဲဒၣ်မ့ၢ်န့ၢ် ဒ်သိးဒီးအသုဝဲသ့ၣ်တဖၣ်တဲဝဲဒၣ်အသိးန့ၣ်ဒုး ပဟ့ၣ်ဂံၢ်ဟ့ၣ်ဘါလီၤ. ပဟ့ၣ်ဂံၢ်ဟ့ၣ်ဘါလီၤဒီးအနီၢ်ကီၢ်န့ၣ် ယနာ်က့ၤနၤ, တမ့ၢ်လၢယတနာ်ဘၣ်, တမ့ၢ်ဘၣ်ယနာ်နၤ, အနီၢ်ကီၢ်လၢအတိခိၣ်န့ၣ်ဒုး BGF န့ၣ် ယဆိကမိၣ်သးလၢအသုဝဲ တမုၢ်လၢ်တိာ်ပာ်ဝဲဒၣ်လၢအတၢ်ပျဲငါလီၤဟီၣ်ခိၣ်အံၤန့ၣ် အတၢ်ကဟဲဖးထီဖးယူၤဝဲန့ၢ်အီၤတုၤလၢတၢ်လံၣ်အီၣ်လီအီၣ်ဒ်အံၤဘၣ်. ဘၣ်ဆၣ်သနာ်က့န့ၣ်ဒီး မၤက့ၤတဘၣ်လၢၤဘၣ် အတၢ်န့ၣ်လၢတရူးတဒူၣ်ဒၣ်ခိၣ်နူာ်လဲၣ်ကဒီး ဟဲငါပှၤတၢ်လီၢ်ဝံၤဘျီဒီး မ့ၢ်ဝဲသ့ဧါပှၤတဂၤ အဝဲပပြ့တတ့ပြ့တတ့ ပကွဲတမူကွဲတကိး ဟဲသူၣ်ထီၣ်ဝဲ တၢ်န့ၣ်လဲၤဖးထီဖးယူၤဝဲကလး မၤက့ၤသ့မၤက့ၤဘၣ်လၢအဘၣ်န့ၣ် အဃိသတးဒီးန့ၣ် ကဲထီၣ်က့ၤဝဲဒၣ် ပကတဲတ့ၢ်မးတၢ်အၢတၢ်သီတၢ်ဟးဂူာ်ဟးဂီၤမံၤ မ့မ့ၢ်တၢ်ဟူးတၢ်ဃၢ်ဒီးတၢ်ဃၢ်လၢအသီသ့ၣ်တဖၣ်ဟဲ ကဲထီၣ်ဝဲဒၣ်လၢပထံလီၢ်ကီၢ်ပူၤ. အဝဲန့ၣ်ဒီးမ့ၢ်ဝဲဒၣ် သုးခိၣ်နၢမီစီၤ အတၢ်ပာ်ဖျါ ဘၣ်ဃးဒီး scammer အတၢ်လီၢ်တၢ်ကျဲလၢ BGF ကမၤလ့ၤတုၤလ့ၤတီၤဝဲဒၣ်န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. ထီတစဲးဖိ တၢ်ဘျုး.